ဝၤဒဲး. အခဲအံၤန့ၣ် ယကဟဲ update ဟဲတဲဘၣ်ကဒီးသုဘၣ်ဃးဝဲဒၣ်ဒီး မုၢ်ဂဲၤဒိးတဲမိနံၣ်ဒါ အတၢ်ကစီၣ်ဟဲပိာ်ထွဲထီၣ်တနီၤ လၢပှၤဒိကနၣ်တၢ်ဖိတနီၤန့ၣ် အိၣ်ခိးဒိကနၣ်ဝဲဒၣ်အဃိန့ၣ်ဒီး ယကဟဲတဲဘၣ်ဝဲဒၣ်သု ဟဲ update ကဒီးသုဖဲအံၤ, ဒီးဒ်တၢ်ကစီၣ်ဟဲဖျါဝဲဒၣ်တဆီတဆီအသိးန့ၣ် ယကတဲထွဲက့ၤပၣ်ဃုာ်က့ၤဝဲဒၣ်ဒီး အတၢ်ဂ့ၢ်တၢ်ကျိၤလၢအကဲထီၣ်ဖဲတၢ်ကစီၣ်ဟဲပာ်ဖျါဝဲဒၣ်လၢအပူၤကွံာ်ဒီး ဖဲအဟဲ update အသးသီသီဖိန့ၣ် ပၣ်ဃုာ်ဝဲဒၣ်စ့ၢ်ကီး. ဒီးပသ့ၣ်ညါဘၣ်ဝဲဒၣ်ဒ်တၢ်ကစီၣ်ပာ်ဖျါဝဲဒၣ်အသိးန့ၣ် မုၢ်ဂဲၤဒိးတဲမိအမိၢ်န့ၣ် အဝဲငါနုာ်ဝဲဒၣ်ပီၢ်ရီတဂၤဝံၤတဂၤ တဂၤဝံၤတဂၤ, ဒီးအဝဲငါနုာ်ဝဲဒၣ်တတၢတဂၤဝံၤဘျီဒုန့ၣ် ဖံးအုၣ်ဝဲ, ဖံးအုၣ်ဝဲဘျီဒုန့ၣ်န့ၣ် အပြဿနာန့ၣ် ကဲထီၣ်ဝဲဒၣ် တၢ်ဂ့ၢ်ကီအိၣ်ထီၣ်ဝဲဒၣ်လၢ အဝဲဒီးအပီၢ်ရီဘၢၣ်စၢၤန့ၣ် ကဲထီၣ်အိၣ်ဝဲဒၣ်, ဒီးငါန့ၢ်ကဒီးဝဲဒၣ်ခံဂၤတဂၤန့ၣ် လၢခံန့ၣ် ဖံးအုၣ်ကဒီးဝဲ, ဒီးခဲအံၤန့ၣ် ပသ့ၣ်ညါဘၣ်လၢငါန့ၢ်ကဒီးဝဲဒၣ်လၢကိးဝဲဒၣ်လၢပီၢ်ရီအဆါတယါတဂၤ, ဒီးအဝဲဂုာ်ကျဲးစၢးကဒီးဝဲဒၣ်လၢကဖံးအုၣ်ကဒီးဝဲဒၣ်. ဒီးပီၢ်ရီအဆါတယါန့ၣ် အဝဲမ့ၢ်ဝဲဒၣ်ပီၢ်ရီတဂၤလၢအလူၤန့ၢ်ဝဲဒၣ်မုၢ်ဂဲၤဒိးတဲမိအတၢ်မိၣ် လၢအတဟံးဝဲဒၣ်အလုၢ်အပှ့ၤအဘူးအလဲဘၣ်, အဝဲလူၤန့ၢ်ဝဲဒၣ်လၢ တၢ်သးအိၣ်လၢ အနီၢ်ကစၢ်တၢ်ဟ့ၣ်လီၤသးလီၤ. ဒီးဖဲအပူၤကွံာ်မဟါတနွံန့ၣ် ပသ့ၣ်ညါဘၣ်ပထံၣ်ဘၣ်လၢတၢ်ကစီၣ်ပာ်ဖျါဝဲဒၣ်လၢ မုၢ်ဂဲၤဒိးတဲမိအမိၢ်န့ၣ် အဝဲတဲတ့ၢ်ဝဲဒၣ်လၢ အတဟံးလၢၤဝဲဒၣ်ပှၤယဲၢ်ဂၤလၢအဒိးချံဒီးအဖိမုၣ်န့ၣ် အတၢ်ကမၣ်လၢၤဘၣ်. ဖဲမဟါတနွံန့ၣ် အဝဲတဲတ့ၢ်ဝဲဒၣ်ဒ်န့ၣ်. ဘၣ်မနုၤအဃိလၢပီၢ်ရီအဆါတယါန့ၣ် အဝဲလူၤစၢၤဝဲဒၣ်မုၢ်ဂဲၤဒိးတဲမိအတၢ်မိၣ်လၢတၢ်သူၣ်အိၣ်သးအိၣ်ဒီး အဲၣ်ဒိးဝဲဒၣ်လၢတၢ်မ့ၢ်တၢ်တီကဖျါထီၣ်လဲၣ်န့ၣ်န့ၣ် ခီဖျိလၢပီၢ်ရီအဆါတယါန့ၣ် လၢအပူၤကွံာ်န့ၣ် အဝဲဘၣ်သဂၢၢ်တ့ၢ်ဝဲဒၣ်ဒီး ပှၤ ပကတဲတ့ၢ်မးလၢပှၤညီဟဲမၤနၢၤအီၣ်ဃီအီၤမး အဝဲဘၣ်ကွၢ်ဆၢၣ်မဲာ်တ့ၢ်ဝဲဒၣ်အိၣ်, ဒီးအဝဲတဒိးန့ၢ်ဘၣ်ဝဲဒၣ်တၢ်သူၣ်မံသးမုာ်တၢ်တုၤသိးထဲသိးဘၣ် ဖဲန့ၣ်အဆၢကတီၢ်ဖဲလၢ အနီၢ်ကစၢ်ဘၣ်ကွၢ်ဆၢၣ်မဲာ်ဝဲဒၣ်အဆၢကတီၢ်န့ၣ်န့ၣ် လၢအဂီၢ်န့ၣ် တဟ့ၣ်အီၤတၢ်သူၣ်မံသးမုာ်ဘၣ်, ဒီးတၢ်မ့ၢ်တၢ်တီ တၢ်အဆၢလီၤတံၢ်လီၤဆဲးန့ၣ် လၢအဝဲအဂီၢ်န့ၣ် တဒိးန့ၢ်တ့ၢ်ဘၣ်ဝဲဒၣ်ဘၣ်. အဃိန့ၣ်န့ၣ် တုၤမ့ၢ်လၢမုၢ်ဂဲၤဒိးတဲမိအတၢ်သံအံၤန့ၣ် ဘၣ်ထွဲလိာ်ဝဲဒၣ်အသးဒီးအဝဲအတၢ်ဂ့ၢ်လၢတူၢ်ဘၣ်တ့ၢ်ဝဲဒၣ်လၢအပူၤကွံာ်, လၢအဝဲတူၢ်ဘၣ်ဃီဒုန့ၣ်န့ၣ် ကတူၢ်ဘၣ်ဝဲဒၣ်အကျိၤအကျဲလၢအဂၤမ့ၢ်နီၤ, နာ်က့န့ၣ်န့ၣ် အဝဲတဒိးန့ၢ်ဘၣ်တၢ်သူၣ်မံသးမုာ်ဘၣ်ဃးဒီးအတၢ်တူၢ်ဘၣ်န့ၣ်ဘၣ်. ဘၣ်မနုၤဃိလဲၣ်န့ၣ်န့ၣ် တၢ်တုၤသိးထဲသိးန့ၣ် အဆၢတန့ၢ်တ့ၢ်ဘၣ်အဃိန့ၣ်န့ၣ် မုၢ်ဂဲၤဒိးတဲမိအဂီၢ်န့ၣ်န့ၣ် အဝဲဟ့ၣ်လီၤဝဲဒၣ်အသးလၢဂုာ်ကျဲးစၢးဝဲဒၣ်လၢတၢ်မ့ၢ်တၢ်တီန့ၣ် ကန့ၢ်ဝဲဒၣ်လၢတဘျီအံၤ အဝဲကကျဲးစၢးမၤဝဲဒၣ် လၢတၢ်သူၣ်အိၣ်သးအိၣ် လၢအကစၢ်တၢ်ပာ်လီၤသးန့ၣ် ကကျဲးစၢးဝဲဒၣ်တုၤလၢအန့ၢ်. ဘၣ်မနုၤဃိလဲၣ်န့ၣ်န့ၣ် တၢ်လၢတတုၤသိးထဲသိးဘၣ်ဒ်သိးအံၤန့ၣ်န့ၣ် အဝဲလၢအဂီၢ်န့ၣ်န့ၣ် တူၢ်ဘၣ်ဝဲဒၣ်တမုာ်ဘၣ် ခီဖျိလၢတူၢ်ဘၣ်တ့ၢ်ဝဲဒၣ်လံအဃိန့ၣ်န့ၣ် ဘၣ်အသးတမုာ်ဘၣ် ဒီးအဝဲဟ့ၣ်လီၤဝဲဒၣ်အသး ခီလီလီလၢမုၢ်ဂဲၤဒိးတဲမိအတၢ်သံအတၢ်မူအံၤန့ၣ် အဝဲလူၤစၢၤဝဲဒၣ် ဒီးတဟံးဝဲဒၣ်အဘူးအလဲဘၣ်. တကးဘၣ်န့ၣ် ပီၢ်ရီအဆါတယါန့ၣ် အဝဲဒၣ် အစ့လၢအစူးဃာ်ဝဲဒၣ်န့ၣ် အဝဲသူစ့ၢ်ကီးဝဲဒၣ်လၢအလူၤဝဲဒၣ်မုၢ်ဂဲၤဒိးတဲမိအတၢ်မူန့ၣ်, ဒီးပသ့ၣ်ညါဘၣ်ဝဲဒၣ်လၢ အဆၢကတီၢ်ခဲအံၤန့ၣ် မုၢ်ဂဲၤဒိးတဲမိအမိၢ်န့ၣ် အပီၢ်ရီန့ၣ် မ့ၢ်က့ၤဝဲဒၣ်ထဲ ပီၢ်ရီအဆါတယါတဂၤလီၤ. ဘၣ်ဆၣ်နာ်က့န့ၣ်န့ၣ် ဖဲမဟါတနံၤလီၤ ဖဲလီၤမဟါလီၤ တၢ်ကစီၣ်ဟဲထီၣ်ဝဲဒၣ်လၢ ပာ်ဖျါထီၣ်ဝဲဒၣ်လၢ ပီၢ်ရီအဆါတယါန့ၣ် အဝဲပာ်ဖျါထီၣ်ဝဲဒၣ်အသးလၢတဲဝဲဒၣ်လၢ မုၢ်ဂဲၤဒိးတဲမိအမိၢ်တဂၤအံၤန့ၣ် မ့ၢ်ဝဲဒၣ်ပှၤတဂၤလၢအအိၣ်ဖျဲၣ်ထီၣ်မုၢ်ဂဲၤဒိးတဲမိ အခီပညီန့ၣ် မ့ၢ်ဝဲဒၣ်မုၢ်ဂဲၤဒိးတဲမိ အစံးဧါတစံးဧါန့ၣ်န့ၣ် အဝဲအဲၣ်ဒိးမၤလီၤတံၢ်ဝဲဒၣ်. ဘၣ်မနုၤဃိလဲၣ်န့ၣ်န့ၣ် လၢအဝဲအဂီၢ်န့ၣ် မ့ၢ် မုၢ်ဂဲၤဒိးတဲမိအမိၢ်တဂၤအံၤ မ့ၢ်အမိၢ်အစံးဧါတစံးဘၣ်ဧါန့ၣ်န့ၣ် အဝဲတသ့ၣ်ညါဝဲဒၣ်လီၤတံၢ်ဘၣ်. ဘၣ်မနုၤဃိလၢပီၢ်ရီတဂၤအံၤန့ၣ် အဝဲဟဲပာ်ဖျါထီၣ်ဝဲဒၣ်ဒ်အံၤလဲၣ်န့ၣ်န့ၣ် အဝဲတဲဝဲဒၣ်လၢခီဖျိလၢမုၢ်ဂဲၤဒိးတဲမိအမိၢ်တဂၤအံၤန့ၣ် လၢအတၢ်လူၤန့ၢ်ဝဲဒၣ်အဖိမုၣ်မုၢ်ဂဲၤဒိးတဲမိအတၢ်မူအဖီခိၣ်န့ၣ်န့ၣ် အဝဲ တလီၤဂာ်လၢအအဲၣ်ဒိးမၤန့ၢ်ဝဲဒၣ်တၢ်မ့ၢ်တၢ်တီတၢ်အဆၢ နီၢ်နီၢ်ကီၢ်ကီၢ်လၢအဘၣ်ဃးဒီးအဖိမုၣ်အတၢ်သံန့ၣ်ဘၣ်. ဘၣ်မနုၤဃိလဲၣ်န့ၣ်န့ၣ် အတၢ်ကစံးတၢ်ကတိၤတဖၣ်န့ၣ် ဟဲထီၣ်ဒၣ်ထဲန့ၣ်ကျိၣ်စ့လီၤအဃိန့ၣ်န့ၣ် သးသယၣ်န့ၣ် နုာ်လီၤဝဲဒၣ်လၢပီၢ်ရီတဂၤအသးပူၤလၢ အဝဲန့ၣ် အတၢ်ဆိကမိၣ်ဟဲထီၣ်ဝဲဒၣ်လၢ မ့ၢ်မုၢ်ဂဲၤဒိတဲမိအမိၢ်တဂၤအံၤန့ၣ် မ့ၢ်ကီအမိၢ်နီၢ်ကီၢ်က့ဧါ. ဘၣ်မနုၤဃိလဲၣ်န့ၣ်န့ၣ် ယလူၤစၢၤအဖိမုၣ်အတၢ်မူန့ၣ် လၢတၢ်သူၣ်အိၣ်သးအိၣ်ညါ အနီၢ်ကစၢ်ဒၣ်ဝဲလီၤ. တအဲၣ်ဒိးလူၤဝဲဒၣ်လၢတၢ်သူၣ်အိၣ်သးအိၣ်ဘၣ်. ဘၣ်မနုၤဃိလဲၣ်န့ၣ်န့ၣ် ဖဲမဟါတနွံန့ၣ် မုၢ်ဂဲၤဒိတဲမိအမိၢ်န့ၣ် အဝဲပာ်ဖျါထီၣ်တ့ၢ်ဝဲဒၣ်လၢ အတဟံးလၢၤဝဲဒၣ်ပှၤယဲၢ်ဂၤန့ၣ် အတၢ်ကမၣ်နီတဂၤလၢၤဘၣ် တဲဝဲဒၣ်. လီၤဂာ်ဒ်သိးဒီး တအဲၣ်ဒိးမၤဃုာ်ဝဲဒၣ်လၢၤဘၣ်. ပမ့ၢ်ကွၢ်လၢအပူၤကွံာ် ခီဒုန့ၣ်န့ၣ် အဝဲပာ်ဖျါဝဲဒၣ်လၢ ဟဲထီၣ်ဒီးမဲာ်ထံမဲာ်နိ တဲတၢ်လၢကလူၤက့ၤဝဲဒၣ်အဖိမုၣ်အတၢ်မူန့ၣ် လၢနာ်ဝဲဒၣ်လၢအဖိမုၣ်အတၢ်သံန့ၣ် မ့ၢ်ဒၣ်တၢ်မၤသံလီၤ. ဘၣ်ဆၣ်နာ်က့န့ၣ် ဖဲမဟါတနွံန့ၣ် အဝဲပာ်ဖျါထီၣ်ကဒီးဝဲဒၣ်လၢ တဟံးလၢၤပှၤယဲၢ်ဂၤန့ၣ် အတၢ်ကမၣ်ဘၣ်အဖီခိၣ်န့ၣ်ဒီး ဖဲမဟါန့ၣ် ပီၢ်ရီအဆါတယါန့ၣ် အဝဲပာ်ဖျါထီၣ်ဝဲဒၣ်လၢ မ့ၢ်မုၢ်ဂဲၤဒိတဲမိအမိၢ်တဂၤအံၤန့ၣ် မ့ၢ်အမိၢ်အစံးက့ဧါ မ့ၢ်အမိၢ်နီၢ်ကီၢ်က့ဧါမ့ၢ်နီၤ. အန့ၣ်န့ၣ် သးတသ့ၣ်ညါလီၤတံၢ်ဘၣ်. ဘၣ်မနုၤဃိလဲၣ်န့ၣ်န့ၣ် ဖျါလီၤဂာ်လၢအတၢ်တအဲၣ်ဒိးလူၤန့ၢ်အဖိမုၣ်အတၢ်ဂ့ၢ်တၢ်ကျိၤ တၢ်မ့ၢ်တၢ်တီတုၤလၢအဖျါထီၣ်ဘၣ်. ဖျါလီၤဂာ်လၢအတၢ်စံးတၢ်ကတိၤန့ၣ် အိၣ်ဒၣ်ထဲန့ၣ်ကျိၣ်စ့လီၤအဃိန့ၣ်န့ၣ် မ့ၢ်ဝံၤကဒီးတခါန့ၣ်န့ၣ် လၢမုၢ်ဂဲၤဒိတဲမိ အအိၣ်ဖျဲၣ်အမွေစာရေး အအိၣ်ဖျဲၣ်အလံၣ်အုၣ်သးအပူၤန့ၣ်န့ၣ် တၢ်ဂီၤလၢအပၢ် အမၣ်ပိာ်တ့ၤအတၢ်ဂီၤ အတၢ်ဂီၤအခိၣ်ဂီၤန့ၣ်န့ၣ် အိၣ်ဒၣ်အပၢ်တဂၤလီၤ. အမိၢ်တဂၤအံၤန့ၣ် အတၢ်ဂီၤအခိၣ်ဂီၤန့ၣ် တအိၣ်ဃုာ်လၢ မုၢ်ဂဲၤဒိတဲမိ အအိၣ်ဖျဲၣ်အလံၣ်အုၣ်သးအပူၤဘၣ်. အပၢ်အခိၣ်ဂီၤအတၢ်ဂီၤတမ့ၢ်ဘၣ်နီၤ, အပၢ်အခိၣ်ဂီၤအနီၣ်ဂံၢ်တခါန့ၣ်န့ၣ် အကဲဝဲဒၣ်လၢပှၤဖိသၣ်အိၣ်ဖျဲၣ်တဂၤတဂၤန့ၣ်န့ၣ် လၢအဝဲသ့ၣ်အတၢ်အိၣ်ဖျဲၣ်အလံၣ်အုၣ်သးအပူၤန့ၣ် ပှၤတၢနုာ်ဃုာ်ဝဲဒၣ်ဒီး အမိၢ်အပၢ်အတၢ်ဂီၤအနီၣ်ဂံၢ်ဖဲန့ၣ် လၢအဝဲသ့ၣ်မ့ၢ်ဝဲဒၣ်ဟံၣ်ဖိဃီဖိတဒူၣ်ဃီ ဒီးလၢမုၢ်ဂဲၤဒိတဲမိအအိၣ်ဖျဲၣ်အလံၣ်အုၣ်သးအပူၤန့ၣ်န့ၣ် အိၣ်ဝဲဒၣ်အပၢ်အတၢ်ဂီၤအနီၣ်ဂံၢ်တခါလီၤ. လၢအမိၢ်တဂၤအံၤအတၢ်ဂီၤအနီၣ်ဂံၢ်န့ၣ် တအိၣ်ဝဲဒၣ်လၢ မုၢ်ဂဲၤဒိတဲမိအအိၣ်ဖျဲၣ်အလံၣ်အုၣ်သးအပူၤဘၣ်. ဒီးလၢအဘၣ်ဃးဒီး မုၢ်ဂဲၤဒိတဲမိအမိၢ်အတၢ်ဂီၤအနီၣ်ဂံၢ်တအိၣ်လၢအဖိမုၣ်အတၢ်အိၣ်ဖျဲၣ်အလံၣ်အုၣ်သးအစရီပူၤဘၣ်န့ၣ်န့ၣ် မုၢ်ဂဲၤဒိတဲမိအမိၢ်န့ၣ် အဝဲဘှါရှဲဝဲဒၣ်တဲဝဲဒၣ်ဒ်အံၤ, တဲဝဲဒၣ်လၢဖဲန့ၣ်အဆၢကတီၢ်န့ၣ်န့ၣ် ခီဖျိလၢသးဝဲန့ၣ် သးအိၣ်ဒံးလၢတၢ်ဆါဟံၣ်ပူၤလီၤ. အခီပညီန့ၣ် လဲၤအိၣ်ဖျဲၣ်အဖိဘျီန့ၣ် အနီၢ်ကစၢ်န့ၣ် ထီၣ်တ့ၢ်ဝဲဒၣ်တၢ်ဆါဟံၣ် ဒီးအဖိတခီန့ၣ်န့ၣ် အဝၤလဲၤမၤန့ၢ်ဝဲဒၣ်အီၤ တၢ်အိၣ်ဖျဲၣ်အလံၣ်အုၣ်သးလၢရူလၢတ့, ဒီးဖဲန့ၣ်အဆၢကတီၢ်န့ၣ်န့ၣ် အဝဲတဲဝဲဒၣ်လၢခီဖျိလၢသးအိၣ်တ့ၢ်ဒံးလၢတၢ်ဆါဟံၣ်ပူၤလီၤအဃိန့ၣ်န့ၣ် သးတၢ်ဂီၤအနီၣ်ဂံၢ်န့ၣ် တအိၣ်ဃုာ်ဝဲဒၣ်လၢ သးဖိမုၣ်အအိၣ်ဖျဲၣ်အလံၣ်အုၣ်သးအပူၤဘၣ်န့ၣ် အဝဲပာ်ဖျါဝဲဒၣ် ဘှါရှဲတဲရှဲဝဲဒၣ်ဒ်န့ၣ် ဒီးလၢဘၣ်ဃးကဒီးဝဲဒၣ်ဒီး မုၢ်ဂဲၤဒိတဲမိအမိၢ်တဂၤအံၤန့ၣ် မ့ၢ်အမိၢ်နီၢ်ကီၢ်ဧါ တမ့ၢ်အမိၢ်နီၢ်ကီၢ်ဘၣ်ဧါန့ၣ်န့ၣ် လၢအပူၤကွံာ်န့ၣ် တၢ်ကစီၣ်အမံၤဒိၣ်တ့ၢ်ဝဲဒၣ်တဘျီလံ ဖဲလၢမုၢ်ဂဲၤဒိတဲမိအတအိၣ်လၢၤဘၣ် တယံာ်တမီၢ်ဘၣ်အဆၢကတီၢ်န့ၣ်န့ၣ် တၢ်ကစီၣ်ဟးထီၣ်တ့ၢ်ဝဲဒၣ်ဖဲန့ၣ်ဆၢကတီၢ်န့ၣ်န့ၣ် လၢပှၤအါဒံအါဂၤတၢ်ကစီၣ်အဖျၢၣ်ပာ်ဖျါထီၣ်ဝဲဒၣ်လၢ မုၢ်ဂဲၤဒိတဲမိအမိၢ်တဂၤအံၤန့ၣ် မ့ၢ်အမိၢ်နီၢ်ကီၢ်ဧါ တမ့ၢ်အမိၢ်နီၢ်ကီၢ်ဧါန့ၣ်န့ၣ် ဖဲန့ၣ်အခါန့ၣ်န့ၣ် ပှၤဘံဘူစှၤသၢဖးအါညါ တၢ်ကစီၣ်အမံၤဒိၣ်တ့ၢ်ဝဲဒၣ်တဘျီလံမ့ၢ်နီၤ. ဘၣ်ဆၣ်နာ်က့န့ၣ်န့ၣ် ဖဲလၢတၢ်ကစီၣ်အမံၤဒိၣ်တ့ၢ်ဝဲဒၣ်တဘျီလၢမုၢ်ဂဲၤဒိတဲမိအမိၢ်တဂၤအံၤန့ၣ် မ့ၢ်အမိၢ်နီၢ်ကီၢ်ဧါ တမ့ၢ်အမိၢ်နီၢ်ကီၢ်ဧါန့ၣ်န့ၣ် တၢ်ကစီၣ်ဟဲဘှါရှဲထီၣ်က့ၤဝဲဒၣ်တဲဝဲဒၣ်လၢ တဲတ့ၢ်ဝဲဒၣ်မ့ၢ်နီၤ လၢမုၢ်ဂဲၤဒိတဲမိအမိၢ်တဂၤအံၤန့ၣ် မ့ၢ်အမိၢ်နီၢ်ကီၢ်လီၤ. ဒီးဖဲမဟါတနံၤန့ၣ် ပထံၣ်ဘၣ်လၢတၢ်ကစီၣ်အမံၤဒိၣ်တဖျၢၣ် အဝဲပာ်ဖျါထီၣ်ဝဲဒၣ်လၢအပှၤလူၤတၢ်ကစီၣ်ဖိတဂၤ တဲဝဲဒၣ်လၢ အဝဲန့ၣ် ဒ်သိးဒီးကမၤလီၤတံၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်အဂီၢ်န့ၣ် ပှၤလူၤတၢ်ကစီၣ်ဖိတဂၤန့ၣ် လဲၤဝဲဒၣ်ဆူမုၢ်ဂဲၤဒိတဲမိအပၢ်အအိၣ်ဖျဲၣ်တၢ်လီၢ် ဒီးပှၤလူၤတၢ်ကစီၣ်ဖိတဂၤန့ၣ် လဲၤဝဲဒၣ်လၢမုၢ်ဂဲၤဒိတဲမိအပၢ်အိၣ်ဖျဲၣ်တၢ်လီၢ်တဘျီန့ၣ် လဲၤထံၣ်လိာ်ဝဲဒၣ်အသးဒီးပှၤဒူသဝီလီၢ်ကဝီၤဖိဖဲန့ၣ် ဒီးလဲၤသံကွၢ်သံဒိးဝဲဒၣ်တၢ်ဂ့ၢ်တၢ်ကျိၤလၢအဘၣ်ဃးဒီး မုၢ်ဂဲၤဒိတဲမိအပၢ်အဂ့ၢ်အကျိၤ ဒီးဖဲန့ၣ်န့ၣ် ပှၤလၢအိၣ်ဖဲသဝီတဖျၢၣ်ဃီဒီးမုၢ်ဂဲၤဒိတဲမိအပၢ် လၢအရၢၢ်ဘၣ်လိာ်သးဒီးမုၢ်ဂဲၤဒိတဲမိအပၢ်တဂၤန့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ, အဝဲတဲဝဲဒၣ်လၢအပူၤကွံာ်အနံၣ် 30 န့ၣ် မုၢ်ဂဲၤဒိတဲမိအပၢ်န့ၣ် ဒီးအသကိးလွံၢ်ဂၤန့ၣ် လဲၤထီၣ်ဝဲဒၣ်လၢဘီကီး ဒီးလဲၤမၤဝဲဒၣ်တၢ်မၤလၢလဲၤတ့တၢ်ဘှီတၢ်, တၢ်တ့ဟံၣ်တ့ဃီ တၢ်တ့တၢ်အတၢ်ဖံးတၢ်မၤ, ဒီးတယံာ်တမီၢ်ဘၣ်န့ၣ်န့ၣ် မုၢ်ဂဲၤဒိးတဲမိအပၢ်န့ၣ်န့ၣ် ဖျီဝဲဒၣ်အသးဒီးပိာ်မုၣ်တဂၤ အဲၣ်လိာ်ဝဲဒၣ်အသးဒီး ပိာ်မုၣ်တဂၤလၢအမံၤမ့ၢ်ဝဲဒၣ် ဖၤရဲး, ဒီးဖဲန့ၣ်န့ၣ် အဝဲသ့ၣ်အဲၣ်လိာ်သးဒီးထီၣ်ဖိဝဲဒၣ်အဖိမုၣ်တဂၤ ဒီးဖဲန့ၣ်ဆၢကတီၢ်န့ၣ်န့ၣ် ဖိမုၣ်ဖိလၢ ဖဲရၣ်ဒီး မုၢ်ဂဲၤဒိးတဲမိအပၢ်အဲၣ်လိာ်သးန့ၢ်ဝဲဒၣ်ဖိမုၣ်တဂၤန့ၣ်န့ၣ် ယုၢ်န့ၢ်ဝဲဒၣ်အမံၤလၢတဲမိတဲဝဲဒၣ်. ဘၣ်မနုၤဃိလၢဟ့ၣ်ဝဲဒၣ်အဖိမုၣ်တဂၤန့ၣ် အမံၤလၢတဲမိလဲၣ်န့ၣ်န့ၣ် လၢဖဲရၣ်အသဝီန့ၣ်န့ၣ် ပှၤသဝီဖိခဲလၢာ်ဃၣ်ဃၣ်န့ၣ် သူၣ်ဆါအီၣ်ဝဲဒၣ် လုၢ်အီၣ်ဝဲဒၣ်သးသမူလၢ သူၣ်ဆါအီၣ်ဝဲဒၣ် တဲာ်တီသၣ်မ့ၢ်နီၤ, သူၣ်ဆါအီၣ်ဝဲဒၣ်တဲာ်တီသၣ်အဃိန့ၣ်န့ၣ် တုၤမ့ၢ်လၢဖဲရၣ်န့ၢ်အဝၤဒီးမုၢ်ဂဲၤဒိးတဲမိအပၢ်န့ၣ်ဒီး အဝဲယုၢ်န့ၢ်ဝဲဒၣ်အဖိမုၣ်ဖိတဂၤန့ၣ် အမံၤလၢတဲမိ ဒ်အပှၤဒူဖိသဝီဖိအတၢ်လုၢ်အီၣ်သးသမူ အခိၣ်သ့ၣ်တခါမ့ၢ်နီၤ လၢတၢ်သူၣ်ဆါအီၣ်ဝဲဒၣ်တဲာ်တီသၣ်လၢ အဝဲသ့ၣ်အဒူသဝီ ဒီးဖဲလၢ အအိၣ်ဖျဲၣ်ဖိဆၢကတီၢ်န့ၣ်ခီန့ၣ် က့ၤအိၣ်ဖျဲၣ်ဝဲဒၣ်လၢ မုၢ်ဂဲၤဒိးတဲမိအပၢ်အသဝီ, ဒီးဖဲလၢမုၢ်ဂဲၤဒိးတဲမိ တဲဝဲဒၣ်လၢဖဲလၢအဖိမုၣ်တဲမိတဂၤန့ၣ် န့ၢ်ဝဲဒၣ် 1 လါအဆၢကတီၢ်န့ၣ်န့ၣ် အဝဲသ့ၣ်ဒီမိၢ်ဝၤခံဂၤန့ၣ် လဲၤထီၣ်ကဒါက့ၤဝဲဒၣ်လၢဘီကီး လၢလဲၤမၤကဒီးဝဲဒၣ်တၢ်ဖံးတၢ်မၤလၢဘီကီး, ဒီးလဲၤတ့ကဒီးဝဲဒၣ်တၢ်သူၣ်ထီၣ်ဘှီထီၣ်လၢဘီကီး, ဖဲန့ၣ်ဆၢကတီၢ်န့ၣ်န့ၣ် တဲမိန့ၣ် အတၢ်န့ၢ်ဒံး 1 လါဒံးလီၤတဲဝဲ. ဒီးဖဲလၢတဲမိန့ၣ် အတၢ်ပှဲၤထီၣ်ဝဲဒၣ် 6 လါအဆၢကတီၢ်န့ၣ်န့ၣ် ဖၤရၣ်လၢအမ့ၢ်ဝဲဒၣ်တဲမိအမိၢ်တဂၤန့ၣ်န့ၣ် အဝဲကိးဝဲဒၣ်ဒီးအဖိမုၣ်တဲမိတဂၤဘျီန့ၣ် က့ၤကွဲဝဲဒၣ်လၢအသဝီ, က့ၤအိၣ်ဝဲဒၣ်လၢအသဝီ, ဒီးဖဲန့ၣ်န့ၣ် တဲမိအပၢ်ဒီးအမိၢ်ဖၤရၣ်တဂၤန့ၣ်န့ၣ် အတၢ်တဲအါလိာ်သး တၢ်အ့ၣ်လိာ်သး တၢ်ပျၢ်သနာ် တၢ်ဂ့ၢ်ကီအိၣ်ထီၣ်ဝဲဒၣ်အဖီခိၣ်န့ၣ်ဒီး တဲမိအပၢ်န့ၣ် အဝဲဟံးန့ၢ်ဝဲဒၣ်အဖိမုၣ်တဲမိဘျီဒုန့ၣ်န့ၣ် ဟးထီၣ်ကွံာ်ဝဲဒၣ်လၢသဝီပူၤ ဟးထီၣ်ကွံာ်ဝဲဒၣ်လၢအဝံၤလီၤမ့ၢ်နီၤ. အခီပညီန့ၣ် တဟဲက့ၤကဒါလၢၤဝဲဒၣ်ဘၣ်. အဝဲဟံးန့ၢ်ဝဲဒၣ်အဖိမုၣ် ဒီးဟးထီၣ်ကွံာ်ဝဲဒၣ်လၢသဝီပူၤ. ဒီးဖဲအပူၤကွံာ် 12 နံၣ်ဃၣ်ဃၣ်န့ၣ် ဖၤရၣ်န့ၣ် ဖဲလၢအဝဲဒိးကါန့ၣ်ဒီး ကါကဲထီၣ်သးမတီၤတဆၣ်မ့ၢ်နီၤ, ကါဘၣ်တဲာ် တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်အဖီခိၣ်န့ၣ်ဒီး ဖၤရၣ်လၢအမ့ၢ်ဝဲဒၣ်တဲမိအမိၢ်န့ၣ် အဝဲသံဝဲဒၣ်ဖဲန့ၣ်အဆၢကတီၢ် ဖဲအပူၤကွံာ် 12 နံၣ်န့ၣ်, ဒီးဖဲဖၤရၣ်အဝဲဘၣ်ဒိဝဲဒၣ်လၢကါဘၣ်တဲာ်ကါမတီၤတဆၣ်အခါန့ၣ်န့ၣ်, ကါ accident အခါန့ၣ်န့ၣ် ဖၤရၣ်န့ၣ် အဝဲတဲဝဲဒၣ်လၢ အဲၣ်ဒိးထံၣ်ဘၣ်ဝဲဒၣ်အဖိမုၣ်တဲမိတဂၤန့ၣ် တဘျးဒံးတချုးလၢအသံဘၣ်အဆၢကတီၢ် အဝဲတဲတ့ၢ်ဝဲဒၣ်ဒ်န့ၣ်မ့ၢ်နီၤ, တချုးလၢအသံဒံးဘၣ်အဆၢကတီၢ်န့ၣ်န့ၣ် ခီဖျိလၢ အဘၣ်ဒိဝဲဒၣ်ဒီးကါ accident န့ၣ်နးအဃိန့ၣ်န့ၣ် အဝဲတဲထီၣ်ဝဲဒၣ်တၢ်ကတိၤ တဲတ့ၢ်ဝဲဒၣ်တၢ်ကတိၤတဖျၢၣ်လၢ တချုးလၢအသံဒံးဘၣ်န့ၣ် အဲၣ်ဒိးထံၣ်ဘၣ်ဝဲဒၣ်အဖိမုၣ်တဲမိဒံး ဒီးဖဲန့ၣ်အဆၢကတီၢ်န့ၣ်န့ၣ် တၢ်ကစီၣ်န့ၣ် အမံၤဖးဒိၣ်ဝဲဒၣ်ညါ, တၢ်ကစီၣ်န့ၣ် ရၤလီၤဝဲဒၣ်အသးဒီးအမံၤဒိၣ်တ့ၢ်ဝဲဒၣ်. ဒီးဖဲလၢဖၤရၣ် ပှၤမၤဘူၣ်မၤဘါထီၣ်က့ၤအီၤ ပှၤလဲၤခူၣ်လီၤအီၤဒွဲၣ်အူအီၤမုၢ်တနံၤန့ၣ် ပိာ်မုၣ်တဂၤလၢအမ့ၢ်ဝဲဒၣ်တဲမိန့ၣ် လဲၤတ့ၢ်ဝဲဒၣ်စ့ၢ်ကီး. ဘၣ်ဆၣ်နာ်က့န့ၣ်န့ၣ် ဖဲန့ၣ်အဆၢကတီၢ်န့ၣ် ပိာ်မုၣ်တဂၤလၢအလဲၤဝဲဒၣ်ဖၤရၣ်အတၢ်သံန့ၣ်န့ၣ် လၢအမံၤမ့ၢ်ဝဲဒၣ်တဲမိန့ၣ် တမ့ၢ်ဝဲဒၣ်မုၢ်ဂဲၤဒိးတဲမိတဂၤအံၤဘၣ်န့ၣ်န့ၣ် တၢ်ကစီၣ်ပာ်ဖျါထီၣ်တ့ၢ်ဝဲဒၣ်စ့ၢ်ကီး. ဒီးမုၢ်ဂဲၤဒိးတဲမိအမိၢ်တဂၤအံၤန့ၣ် ဖဲလၢပှၤမ့ၢ်သံကွၢ်အီၤ ဖဲလၢပှၤသံကွၢ်အီၤလၢ ဘၣ်ဃးဒီးမုၢ်ဂဲၤဒိးတဲမိန့ၣ် မ့ၢ်နဖိမုၣ်လီၤတံၢ်လီၤဆဲးဧါန့ၣ်န့ၣ် အဝဲတဲဝဲဒၣ်လၢမုၢ်ဂဲၤဒိးတဲမိန့ၣ် မ့ၢ်ဝဲဒၣ်သးဖိမုၣ်လၢသးအိၣ်ဖျဲၣ်ထီၣ်အီၤတဂၤန့ၣ်လီၤ. အနီၢ်ကီၢ်န့ၣ် မုၢ်ဂဲၤဒိးတဲမိအမိၢ်တဂၤအံၤ မ့ၢ်အမိၢ်စံးဧါတစံးဧါ အမိၢ်နီၢ်ကီၢ်ဧါတနီၢ်ကီၢ်ဧါန့ၣ်န့ၣ် ပှၤမ့ၢ်မၤကွၢ်လၢအ DNA ပှၤမ့ၢ်စံးကွၢ်ဝဲဒၣ်အ DNA ဒီးမုၢ်ဂဲၤဒိးတဲမိအ DNA န့ၣ် အစၢၤန့ၣ်ကဖျါထီၣ်ဝဲဒၣ်ဖဲန့ၣ်တဘျီဃီလီၤ. ဘၣ်ဆၣ်နာ်က့န့ၣ်န့ၣ် မုၢ်ဂဲၤဒိးတဲမိအမိၢ်တဂၤအံၤန့ၣ် အဝဲတဟ့ၣ်ဝဲဒၣ်အခွဲးလၢပှၤကစံးကွၢ်အ DNA ဘၣ်. အဝဲတဟ့ၣ်ဝဲဒၣ်အခွဲးဘၣ်. အဃိန့ၣ်ဒီး ပှၤကစံးကွၢ် DNA လၢအကဲမုၢ်ဂဲၤဒိးတဲမိ အမိၢ်နီၢ်ကီၢ်ဧါတနီၢ်ကီၢ်ဧါန့ၣ်န့ၣ် ပှၤစံးကွၢ်ပှၤမၤကွၢ်ဝဲဒၣ်တသ့ဘၣ် ခီဖျိလၢတန့ၢ်ဘၣ်တၢ်ခွဲးတၢ်ယာ်လၢ မိၢ်တဂၤအံၤအအိၣ်ဘၣ်အဃိန့ၣ်. ဖ ဖဲလၢပှၤဃ့မၤကွၢ်ဝဲဒၣ်အ DNA န့ၣ် မုၢ်ဂဲၤဒိးတဲမိအမိၢ်တဂၤအံၤန့ၣ် အဝဲတဲဝဲဒၣ်လၢသးဟ့ၣ်မၤကွၢ်သး DNA တသ့ဘၣ် တဲဝဲဒၣ်, အခီပညီန့ၣ် တဟ့ၣ်ဝဲဒၣ်အခွဲးလ့ၤတက့ၤဘၣ် လၢပှၤကမၤကွၢ်အ DNA န့ၣ် ဒီးလၢတၢ်ဂ့ၢ်ဒ်အံၤအဖီခိၣ်န့ၣ် ပှၤအါဒံအါဂၤပဲာ်ထံနီၤဖးဒီးတဲဝဲဒၣ်လၢ အလိၤနၢ်ဝဲဒၣ်တခါန့ၣ် ကမ့ၢ်ဒၣ်ဖဲမုၢ်ဂဲၤဒိးတဲမိအပၢ် ဒီးမုၢ်ဂဲၤဒိးတဲမိအမိၢ်ဖးရၣ်တဂၤန့ၣ် အဝဲလီၤဖးလိာ်သးအဆၢကတီၢ်န့ၣ် မုၢ်ဂဲၤဒိးတဲမိအပၢ်န့ၣ် အဝဲဟံးန့ၢ်ဝဲဒၣ်မုၢ်ဂဲၤဒိးတဲမိ ဖဲန့ၣ်အခါန့ၣ် မုၢ်ဂဲၤဒိးတဲမိန့ၣ် အိၣ်ဒံးဒၣ် 6 လါလီၤ, 6 လါ 7 လါဖဲန့ၣ်လီၤ. အဃိန့ၣ်ဒီး အညါကၠၢ်ကၠၢ်ဖိ ဆံးဆံးဖိဒံးလီၤမ့ၢ်နီၤ, ဖိသၣ်ဖိ တသ့ၣ်ညါတၢ်နီတမံၤဒံးဘၣ်အဆၢကတီၢ်ဒံးလီၤ. ဒီးမုၢ်ဂဲၤဒိးတဲမိအပၢ်န့ၣ် အဝဲဟံးန့ၢ်ဝဲဒၣ်အဖိမုၣ်န့ၣ်လၢ အမါဖးရၣ်တဂၤန့ၣ် အအိၣ်ဝံၤဒီး ဟဲထီၣ်ကဒါက့ၤဝဲဒၣ်လၢဘီကီး, ဟဲမၤကဒါတၢ်လၢဘီကီး, ဟဲအိၣ်ဝဲဒၣ်ဒီးအဖိမုၣ် ဟဲငါအိၣ်ဝဲဒၣ်ဟံၣ်, မၤအီၣ်ဝဲဒၣ်မုၢ်ဆ့ၣ်မုၢ်ဂီၤယိယိ, ဒိၣ်ထီၣ် ဒုးဒိၣ်ထီၣ်ဝဲဒၣ်အဖိမုၣ်ဖှီၣ်ဖှီၣ်နးနး, ဒီးဖဲန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ကတိၢ်နီၣ်လိာ်ဝဲဒၣ်အသးဒီးမုၢ်ဂဲၤဒိးတဲမိအမိၢ်လၢခဲအံၤတဂၤအံၤ, ဘျီဒုန့ၣ်ဒီး အဝဲသ့ၣ်န့ၣ် ကအဲၣ်လိာ်ဝဲဒၣ်အသး ကဖျီအသး, ကဖျီအသး ကအိၣ်ဃုာ်ဝဲဒၣ်မ့ၢ်နီၤ, ကထိလဲၤမၤတခါခါ, ဘျီဒုန့ၣ်ဒီး ကတဲဝဲဒၣ်လၢမုၢ်ဂဲၤဒိးတဲမိအမိၢ်န့ၣ် မ့ၢ်ဒၣ်မိၢ်လၢအပာ်ဖျါသးခဲအံၤတဂၤအံၤလီၤ. အဃိဒီးမုၢ်ဂဲၤဒိးတဲမိနာ်က့န့ၣ်န့ၣ် အဝဲသ့ၣ်ညါဝဲဒၣ်လၢအမိၢ်န့ၣ် မ့ၢ်ဒၣ်အမိၢ်တဂၤအံၤလီၤ. အဝဲပာ်ဂၢၢ်ပာ်ကျၢၤဝဲဒၣ်ဒ်န့ၣ်စ့ၢ်ကီးလီၤ လၢအအိၣ်မူဒံးအခါအဆၢကတီၢ်ဒၣ်လဲာ်, ဒီးပှၤအါဒံအါဂၤန့ၣ် က့ၤပဲာ်ထံနီၤဖးက့ၤဝဲဒၣ်ဒ်န့ၣ်မ့ၢ်နီၤ. ဘၣ်သ့ၣ်သ့ၣ်မုၢ်ဂဲၤဒိးတဲမိန့ၣ် အမိၢ်ကမ့ၢ်ဝဲဒၣ်လၢဖးရၣ်တဂၤန့ၣ်, ဒီးဖဲလၢဖးရၣ်ဒီးမုၢ်ဂဲၤဒိးတဲမိအပၢ်လီၤဖးလိာ်အသးန့ၣ်ဒီး မုၢ်ဂဲၤဒိးတဲမိအပၢ်န့ၣ် ဟဲကိးဝဲဒၣ်အဖိမုၣ် ဟဲအိၣ်ဝဲဒၣ်လၢဘီကီး, ဒီးကက့ၤတိၢ်လိာ်က့ၤဝဲဒၣ်အသးဒီးမုၢ်ဂဲၤဒိးတဲမိအမိၢ်လၢခဲအံၤတဂၤအံၤ. အဃိန့ၣ်ဒီး ပကတဲတ့ၢ်မးလၢ မ့မ့ၢ်ဒ်န့ၣ်ခီဒုန့ၣ်န့ၣ် ဒ်ပှၤအါဒံအါဂၤအတၢ်ပဲာ်ထံနီၤဖးအလီၢ်အသိးန့ၣ်န့ၣ် မုၢ်ဂဲၤဒိးတဲမိအမိၢ်လၢ အလူၤစၢၤအဖိမုၣ်အတၢ်မိၣ်ခဲအံၤတဂၤအံၤန့ၣ် မ့ၢ်ဒၣ်အမိၢ်ယၢ်, ပကတဲတ့ၢ်မးလၢအမိၢ်ယၢ်မ့ၢ်နီၤ, ကဲဝဲဒၣ်အပၢ်အမါလၢခံဂၤတဂၤ, အဃိန့ၣ်ဒီး ကဲဝဲဒၣ်အမိၢ်ယၢ်လီၤ. တမ့ၢ်အမိၢ်နီၢ်ကီၢ်လၢအတၢ်အိၣ်ဖျဲၣ်ထီၣ်အီၤဘၣ်. ဘၣ်ဆၣ်နာ်က့န့ၣ်န့ၣ် လၢပှၤကမၤလီၤတံၢ်အဂီၢ်န့ၣ်န့ၣ် ပှၤဃ့မၤကွၢ်ဝဲဒၣ် မုၢ်ဂဲၤဒိးတဲမိအမိၢ်လၢအပာ်ဖျါအသးလၢတၢ်ကစီၣ်ပူၤတဂၤအံၤန့ၣ် ပှၤဃ့မၤကွၢ် DNA နာ်က့န့ၣ်န့ၣ် အဝဲတဟ့ၣ်ဝဲဒၣ်အခွဲးဘၣ်အဃိန့ၣ်န့ၣ် ပှၤက့ၤပဲာ်ထံနီၤဖးက့ၤဝဲဒၣ်ဒ်န့ၣ်အသိးန့ၣ်ဒီး ပသ့ၣ်ညါဘၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်မ့ၢ်ဟဲပိာ်ထွဲထီၣ်ကဒီးလီၤတိၢ်လီၤဆီလၢအဘၣ်ဃးဒီးမုၢ်ဂဲၤဒိးတဲမိအတၢ်ဂ့ၢ်တၢ်ကျိၤန့ၣ် ယကဟဲတဲဘၣ်ကဒီးသုတဘျီ. ဘၣ်မနုၤဃိလၢယဟဲတဲယသုတဘျီအံၤလဲၣ်န့ၣ်န့ၣ် ခီဖျိလၢဟဲပိာ်ထွဲဘၣ်ဃးအါထီၣ်ဝဲဒၣ်ဒီးမုၢ်ဂဲၤဒိးတဲမိအမိၢ်တဂၤအံၤမ့ၢ်နီၤ, မ့ၢ်အမိၢ်နီၢ်ကီၢ်ဧါ အမိၢ်တနီၢ်ကီၢ်ဧါန့ၣ်န့ၣ် အိၣ်က့ၤလၢသုတၢ်ပဲာ်ထံနီၤဖးစ့ၢ်ကီး, ဒီးယတဲဘၣ်တ့ၢ်သုလၢပှၤအါဒံအါဂၤပဲာ်ထံနီၤဖးဝဲဒၣ်လၢ မိၢ်တဂၤအံၤန့ၣ် ဘၣ်သ့ၣ်သ့ၣ်ကမ့ၢ်ဒၣ်မုၢ်ဂဲၤဒိးတဲမိအမိၢ်ယၢ်လီၤ. အကဲဝဲဒၣ်အပၢ်အမါလၢခံဂၤတဂၤလီၤ. တမ့ၢ်မိၢ်တဂၤလၢအအိၣ်ဖျဲၣ်ထီၣ်ဒီးသွံၣ်ဒီးထံန့ၣ်ဘၣ်. အဝဲန့ၣ်မ့ၢ်ဝဲဒၣ်ပှၤအါဒံအါဂၤပဲာ်ထံနီၤဖးဝဲဒီးယဲစ့ၢ်ကီးန့ၣ် ဖဲယကွၢ်တၢ်ကစီၣ်န့ၣ် ယအဲၣ်ဒိးပဲာ်ထံနီၤဖးဒီးယအဲၣ်ဒိးတဲဒ်န့ၣ်စ့ၢ်ကီးလီၤ. ဘၣ်မနုၤဃိလဲၣ်န့ၣ်န့ၣ် မိၢ်တဂၤဃီခဲအံၤလၢအပာ်ဖျါထီၣ်အသးလၢတၢ်ကစီၣ်ပူၤတဂၤအံၤန့ၣ်န့ၣ် လၢပထံၣ်ဘၣ်အီၤခဲအံၤခဲအံၤတဂၤအံၤန့ၣ်န့ၣ် အဝဲတဟ့ၣ်အခွဲးလၢပှၤကမၤကွၢ် DNA ဘၣ်အဃိန့ၣ်န့ၣ် ကဲထီၣ်ဝဲဒၣ်တၢ်လီၤဆိကမိၣ်တခါ ဒီးတၢ်ပဲာ်ထံနီၤဖးတခါ လၢပှၤအါဒံအါဂၤအဂီၢ်န့ၣ်လီၤ. ဒီးတၢ်ကစီၣ်န့ၣ် မ့ၢ်ဝဲဒၣ်ပှဲၤအံၤလီၤ. ဒ်တဲတ့ၢ်အသိးလီၤ. မ့ၢ်လီၤတိၢ်လီၤဆီပိာ်ထွဲထီၣ်မ့ၢ်အိၣ်န့ၣ်ဒီး ယကဟဲဟ့ၣ်ခီဟ့ၣ်နီၤဟဲတဲဘၣ်ကဒီးသုတဘျီန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ မ်တၢ်မုာ်အိၣ်ဒီးသုကိးဒံနီၢ်ဂၤဒဲးန့ၣ်တက့ၢ်.